Hello hello hello, မုၢ်တကိးကွၢ်ဝဲလၢယၤ, ဖုတဘုဟဲက့ၤဒီးတဘျီဒီးလံ, ဖုတဘုဟဲဒီးကဒီးလံ, ဖုတဘျုးဒီး မ့ၢ်တဲဒ်ပသးအီၤတဘျုးနၤတခါ ညီနုၢ်နၤတခါ ဝံသးစူၤလီၤမိၢ်ပၢ်သရၣ်သမါ, အဆိတချုးလၢ အတဲသကိးတၢ်ဘၣ်တၢ်ဝဲ ဘၣ်ဆိၣ်ဂ့ၤဆိၣ်ဝါလိာ်သး မိၢ်ပၢ်သရၣ်သမါ ပှၤတၢ်ဂံၢ်တၢ်ဘါတၢ်ဆိၣ်ကျဲလီၤနီၤ, ဒီးဆိၣ်ဂ့ၤဆိၣ်ဝါလိာ်သးအံၤန့ၣ်လီၤ. အဘိၣ်ဒ့ ဆိၣ်ကျဲ ဒီးတဲထံခံထံလီၤ. အဝဲဒိၣ်ဒုတဒိၣ်ဘၣ် ဘၣ်ဆၣ်ဘၣ်တဲဂ့ၤဘၣ်လိာ်သး, ယဆိကမိၣ်ဒီး မ့ၢ်အမဲရကၤကက့ၤပှဲၤမံလီၤ. ခွါလူဆိၣ်ကျဲ လၢတၢ်မၤနၢၤက့ၤလံဧါ. အဲလူလူ ခွါလူ တၢ်မၤက့ၤယၤ, ဘၣ်ဒီးခံဂၤခံဂၤလံ, မ့ၢ်ဒ်ဖိသတးတဂၤဒီး အဝဲသကိးခွါလူတဂၤ, အဘၣ်မး လၢကလၤဝါလီၤကစဲးလၢဖူလီၤလဲၣ်, ဝါကစဲးလၢဖူတၢ်ပျးယဲ, ယတၢ်မၤဖဲန့ၣ် ဆဲးပ့ၤ ဆဲးပ့ၤလံ, ဆဲးပ့ၤဝဲဆၣ်နာ်က့ဒီးပှၤ လၢတၢ်ဘၣ်ဆိၣ်အိၣ်ဒီးမုၣ်ကီၤလံၢ်မုၣ်အိၣ်တဂၤဒီး ဟးတုၤကြီနၢ်ကၠိဒီး နာ်က့ဒီး မ့ၢ်ပၢတၢ်မၤညီပျံၤနီတဂၤဘၣ်ဝဲဒိၣ်န့ၣ်, အပှၤကျါလၢ ပှၤတဲဝဲန့ၣ် တၢ်ပှၤ ဒ်သိးသိးလဲလဲဘျီ, တၢ်ပှၤမၤအခုဘျိးလဲလဲဘျီ, နနီၢ်တဂၤ နမၤပှၤန့ၣ်ဘၣ်, နလဲၤတဲပှၤတဂၤပှၤမၤပှၤန့ၣ်ဘၣ်, ဘၣ်နီတမံၤဒီးကိးမံၤကိးသၣ်လၢၤဘၣ် ဘၣ်လံထဲန့ၣ်, တဲကထါဒီး ယလၢယဂီၢ်ယဲယကီၢ်တခဲတအိၣ်မး, ယကနၣ်ဘၣ်, ယဟဲအမဲရကၤကီၢ် အနံၣ် 10 ဘျဲၣ်တၢ်မၤဒီးယမၤ, အနံၣ် 10 ဘျဲၣ်ယလီၤ ခီပနံၣ်ဒုးတလိၣ်အါဖျၢၣ်ဒံးလီၤ ဖျၢၣ်ခံဖျၢၣ်ဒံးလီၤ, ယ credit လၢကဘၣ်ဒိဒီးအဂီၢ်တအိၣ်ဒံးဘၣ်, ယတၢ်ကိၢ်တၢ်ဂီၤတအိၣ်ဘၣ်, hello. ဆိၣ်ကျဲ ဆိၣ်ကျဲ, ပှၤကွၢ်သၢဂၤလံ မ့ၢ်ပကတဲသကိးတၢ်တကဲးဘၣ်, သုလၢလီၤမၢ်ဝဲလဲၣ် သုကကွၢ်သုလီၤမၢ်တၢ်ဘၣ်လဲၣ်. ဂ့ၤဘၣ်သကိးသးလၢ တၢ်သးဝဲန့ၣ် ပကွၢ်ဒီးပသးမုာ်ယၤ လၢပသးမုာ်ဆူကမုာ်တဲဝဲ, ခိးအါသကိးတဂၤခံဂၤ တၢ်အံၤခိးန့ၣ်က့ၤနံၣ်လၢၤဘၣ်လဲၣ်ယဲ, မ့ၢ်ဒီးသးမုာ်ဆူကမုာ်နံၣ်ဘၣ်လဲၣ်, သးမုာ်ဆူကမုာ်ဝဲခိးဝဲဒၣ်ဟဲရူယလီၤ မ့ၢ်တဂ့ၤဝဲလၢလီၤပှၤကွၢ်တၢ်ဖးနါ လၢက 200 100 ဘျဲၣ် 200 ကဝဲ, ပှၤမၤလၢဘျီန့ၣ် အိၣ်လၢခံဂၤသၢဂၤလွံၢ်ဂၤယဲၢ်ဂၤ, တဖိလီၤမၢ်ကၠီ, တၢ်ဘှီပတဲတသ့မး, ပတဲတသ့တထီၣ်ဘးဒီး, ဝဲပှၤကွၢ်ပတဲစၢၤလီၤမး, နတၢ်ဂ့ၢ်ကီဘၣ်, ကွၢ်အါဂၤ တၢ်ဂ့ၢ်ကီဘၣ် အဝဲဒၣ်လၢ မၤတဲလၢပှၤကလုာ်ဂီၢ် ဒီး ယဖျၢၣ်ကဒီးဖးနးဒီး မ့ၢ်အဲလဲၣ်ကံမ့ၢ်အဝဲတယာ်က့ၤတဘၣ်န့ၣ်, ယကွၢ် ဖျါမးယမဲာ်ချံတဂ့ၤအါဘၣ်န့ၣ် ဒီပုၢ်ဒီဝဲၢ်ဃ့ဝံသးစူၤသုကိးဂၤဒဲး, ဝဲဘၣ်ဘျီ ဃိဒီးယကွၢ်လီၤဂာ်လၢဝါလိသ့ၣ်ဝံၤလီၤယဲ, အဃိန့ၣ်မဲာ်ချံတဂ့ၤဘၣ်အဃိန့ၣ် ယမဲာ်ဒိးလၢတၢ်ဘ့ၣ်လွံၢ်ဘ့ၣ်လံ ယကွၢ်တန့ၢ်ဘၣ် ယကွၢ်ဘၣ်ဝီဒီးယမဲာ်ချံတဘ့ၣ်ဘၣ်, ယကွၢ်လၢဖျါ, ယဖးကွၢ်ဝဲကဘၣ်ဘၣ်ပျးဂၤ ဒီးဝံၤဒီးဖဲန့ၣ်, လၢဂ့ၤကီဘၣ်, ဒီး တဂၤတဂၤဘ့ၣ်ဒီးဆှၢဆှီသးလီၤ, ပှၤကလုာ်ဒီး ပဆၢမုၢ်လၢ်လၢကအိၣ်ဒီးတၢ်ဃူတၢ်ဖိးဒဲးဒၣ်ကွံာ်လီၤ, အဃိန့ၣ် ယကွၢ်လီၤတၢ်ကစီၣ်တခါ, အဝဲလၢ ပှၤကိးဝဲအဝဲ ပတဲလၢ ပသရၣ်ဘိဟၣ် သုးခိၣ်ဘိဟၣ်မး အိၣ်လၢသုးက့ လၢတၢ်ကစီၣ်တခါမး ကီၢ်သုးက့လွံၢ်ဟီၣ်ကဝီၤ ပှၤလၢဒၢးပယီၤန့ၣ်ဒီး ပှၤလၢခးပယီၤန့ၣ် ကလဲၣ်ကလဲၣ်န့ၣ် အဝဲတဲလၢသုးခိၣ်ကၠီပှၤအပှၤဒီး အဃိန့ၣ်ယအဲၣ်ဒိးတဲ အဝဲ ဘုဒ့ဘိဟၣ်ဒံးလီၤ. မ့ၢ်တမၤတၢ်ဘၣ်ယၤပှၤဒီး မ့ၢ်တဘၣ်မးနက့ကလဲၤ ဒဲဒူယဲဒူလီၤ. အဃိန့ၣ်တဲဝဲလၢအဝဲ သုးခိၣ်ကၠီပှၤအပှၤန့ၣ် လဲၤခး မလၤပယီၤ မတၤတၢ်ဖိတၢ်လံၤမ့ၢ်ဂ့ၤ ယကနၣ်မ့ၢ်ဂ့ၤလီၤ. ဒီး အဃိန့ၣ် ယကနၣ်တလိၤဘၣ်, တလိၤဘၣ်ဃိ ယဘၣ်တဲလီၤ. သုးခိၣ်ကၠီပှၤန့ၣ် အပှၤကလဲၤခးန့ၣ်တဲတဂ့ၤ. နကၠီပှၤန့ၣ် ဟးဆီလီၤပၠးကဲၤသ့ဒ့ခံတဘ့ၣ်န့ၣ် ဟးသမံသမိးပၠးကမျၢၢ်ဖိ လၢတဘၣ်လိာ်ဖီဒ့, တၢ်လၢကဲၤန့ၣ် ကဘၣ်အိၣ်ဒီးအဂ့ၢ်အကျိၤ, တၢ်လၢကဲၤန့ၣ်ဘၣ်ဆီလီၤန့ၣ် ကဘၣ်အိၣ်ဝဲဒၣ်အဂ့ၢ်အကျိၤမူနီၢ်လီၤတံၢ်လီၤဆဲး, ကဘၣ်အိၣ်ဝဲဒၣ်ဒီးတၢ်သိၣ်တၢ်သီလၢပဒိၣ် အတၢ်ပၢတၢ်ပြးဖဲလဲၣ်, နဆီလီၤက့ၤဖဲလဲၣ်တတီၤလဲၣ်န့ၣ်, ဂ့ၤန့ၣ် တၢ်သိၣ်တၢ်သီန့ၣ် နကဆီလီၤက့ၤဖဲလဲၣ် နကဘၣ်တီလၢ နသုးဒ့န့ၣ် နဘၣ်တီသုးရ့ၣ်, သုးရ့ၣ်ကဘၣ်တီလၢသုးက့, သုးက့ဘၣ်တီလၢ အဝဲ ဝၢ်လီၢ်ခိၣ်သ့ၣ်လၢ ဌာနချုပ် လၢဝၢ်လီၢ်ခိၣ်သ့ၣ်န့ၣ် ဘၣ်တီလီၤ. ကဲဆီလီၤက့ၤဖဲန့ၣ် သ့ဧါကြၢးဧါ, တၢ်ရဲၣ်န့ၣ် ပဒိၣ်ပပှၢ် သုးက့လွံၢ် ပဒိၣ်ပှၢ်ကဘၣ်သမံသမိး, အဝဲဒၣ်သးဒၢ က့ၤဖျၢၣ်ဆီလီၤသးဖဲမဟါဒီး က့ၤဖျၢၣ်လဲၤဆီလီၤတဘၣ်လၢက့ၤလီၤ, လဲၤဆီလီၤလၢပှၤ ကမျၢၢ်ဖိအသဲးကျိး လၢပှၤဟံၣ်မဲာ်ညါ, နဆိကမိၣ်ကွၢ် ဒီပုၢ်ဒီဝဲၢ်, နဆိကမိၣ်ကွၢ်, အန့ၣ်တမ့ၢ်ယထီဒုၣ်ဒါအဝဲသုးခိၣ်ဘိဟၣ်ဘၣ်နီၤ, ယတဲတၢ်မ့ၢ်တၢ်တီလီၤန့ၣ်, သုးခိၣ်ဘိဟၣ် မၤလီၤဖျိထီၣ်ကၠိ ကလၤဝါကနၣ်ဝဲဒၣ်န့ၣ်, ယသ့ၣ်ညါသုးခိၣ်ဘိဟၣ်န့ၣ်, အဃိန့ၣ် သုးခိၣ်ဘိဟၣ်န့ၣ် တဲန့ၣ် ယကွၢ်န့ၣ်အက့ၢ်အကီဂ့ၤ, ဒီးပတအိၣ်ဘၣ်ဆၣ်နာ်က့လၢ အပာ်လီၤ အ YouTube အ media ခါဒီး ယကနၣ် အက့ၢ်အကီတအိၣ်ဘၣ်ယၤတဒိၣ်ဘၣ်. ဘၣ်မနုၤဃိလၢတဲဝဲလၢသုးခိၣ်ကၠီပှၤ ပှၤခးပယီၤလၢကျဲမတၤဘိလဲၣ် လဲၤထံၣ်ဝဲဧါ, အန့ၣ် ဒုၣ်ဒါမီၤစိရိၤဂဲၤဝဲဒၣ် အဝဲ technology အဝဲပတီၢ်ဒီးမး ပတီၢ်လၢဂဲၤဝဲဒၣ် ပှၤကညီဖိ လၢပှၤဖီၣ်တၢ်စုကဝဲၤ ပှၤဒုးပ့ဆၢဒီးပခိၣ်ပနၢ် အဝဲဂဲၤဝဲ technology အဃိန့ၣ်သုးခိၣ်ဘိဟၣ်န့ၣ်က့ တချုးလၢတဲဘၣ်န့ၣ် အတခါန့ၣ်ကဘၣ်ပှဲၤထံနီၤဖးမူနီၤ, အဝဲကွၢ်လၢ ခေတ်သစ် Media, န ခေတ်သစ် Media ပယီၤတၢ်ကစီၣ်ဧၢ, ကလဲၤလီၤတံၢ်ဖဲလဲၣ် ဆိကမိၣ်ကွၢ်, မ့ၢ်ဧါ, ပယီၤတၢ်ကစီၣ်ဒီးကွၢ်လၢကတဲဝဲန့ၣ် ဘၣ်ဃံးဘၣ်လၢာ်ဝဲကတဲဝဲလီၤ, ဘၣ်ဂီၢ်ဘၣ်, နကၠီပှၤအပှၤတဘျီမးခးပယီၤန့ၣ်တဲတဂ့ၤ, နကၠီပှၤကိးသ့ၣ်ညါန့ၣ် ကမိၣ်သွဲအကိးန့ၣ် ကစၢၢ်ပှ့ၤဖျၢၣ်န့ၣ် ကၠီပှၤကိးလၢာ်ဘျီ, ကၠီပှၤအီၣ်လၢာ်သ့ၣ်နုာ်လၢာ်ဘျီ အခဲအံၤနမၤလီၤ, ဟံၣ်လၢကၠီပှၤသူၣ်လၢဒဝဲၢ်ဝ့ၢ်အသူၣ်လၢကမိၣ်သွဲအကိး, ကၠီပှၤဘျဲးဆါဝဲ, ဟံၣ်လၢလီၤလၢ ယိၤလၢကလီ 40 50 ကၠီ ပှၤဆါဖးကျိာ်န့ၣ် ဆံလၢက့ယိၤ, လၢက့ပယီၤကလီ 200 300 ကလီ 400 500, ယပာ်ထမးလၢကၠီပှၤနၤ, သူၣ်ဘၣ်ကဟံးလၢယိၤကီၢ်အိၣ်ဝံၤလံ ပှၤတကျၢၤ, အဃိန့ၣ်, ဒ်ဒီးတဲအါဒၣ်ဘၣ်တၢ်ရဲၣ်န့ၣ်, မ့ၢ်တဲန့ၣ်ပှၤကညီကဒဲဒဲန့ၣ် ကဲဒၣ်တၢ်အ့ၣ်လိာ်ဆိးက့လီၤ အတဂ့ၤလၢပှၤကလုာ်အဂီၢ်ဘၣ်. အဃိန့ၣ် သုးခိၣ်ဘိဟါအံၤဒီးတဲန့ၣ်, အဃိန့ၣ်တဲတဂ့ၤ, နမ့ၢ်တဲယဲန့ၣ်ပှၤကလုာ်, ကညီဖိလၢသုးက့လွံၢ်န့ၣ် ပှၤလၢအိၣ်ဘိမ့ၢ်န့ၣ် လီၤတံၢ်လီၤဆဲးန့ၣ်, ကိးမုၢ်ဖိဖးဟီၣ်ကဝီၤမ့ၢ်လီၤ နဘၣ်သံကွၢ်ဆိ, ကၠီပှၤပှၤခးဒီးပှ့ၤဂၤလဲၣ် ပှ့ၤဘျီလဲၣ်န့ၣ်, ဆိကမိၣ်ကွၢ် မ့ၢ်ထံ, ဆဲညါလၢသုးခိၣ်ဘိဟါန့ၣ် ညါ, သုးခိၣ်ဘိဟါန့ၣ်, သရၣ်ဒနယလဲၤဟံးတၢ်မၤစၢၤ, ယဲန့ၣ်က့, ယဲန့ၣ်ယတခွဲးဆၢဘၣ် သုးက့တၢ သုးက့နွံ သုးက့ယဲၢ် သုးက့လွံၢ် ယခွဲးဘၣ်, ယဆှၢကိးဘ့ၣ်ဒဲးလီၤယဲ, ယဂုာ်ကျဲးစၢးဒီး ဒ်သိးလီၤ, ဘၣ်ဆၣ်ငဲမ့ၢ်ဒ်အတၢ်စံးတၢ်ကတိၤန့ၣ်, ပလီၢ်သးတခါလၢ အတဘၣ်တဲတၢ်ယဲန့ၣ်တဂ့ၤ, တဲထံန့ၣ် KNU, KNLA, KNDO လဲၤလဲၤလီၤ, KTLA ခးတအိၣ်နီတဘျီဒီး, ဘၣ်ယဲ တၢ်ဒုးတၢ်ယၤန့ၣ် ကဒီးပှၤခးတၢ်ဘူးန့ၣ် ကဖးသကိးကျၢၢ်န့ၣ် တၢ်ဂဲၤဆၢထၢၣ်လီၤ ယမ့ၢ်တဲလၢလဲၣ်, လၢညါသုးက့ဃုန့ၣ် တချၢဖုသုးက့ဃုက့ၤလီၤတဘၣ်န့ၣ် သုးရ့ၣ် 16 ခးန့ၢ်ပယီၤကျိယဲၢ်ခိၣ်န့ၣ် စုမီၤလဲၤဖီၣ်သဲက့ၤကျိန့ၣ်, ပယီၤကၠိၣ် စုမီၤမ့ၢ်ပယီၤလဲၤဖီၣ်ဟံးန့ၢ်က့ၤ, ပှၤလဲၤဖီၣ်ဟံးန့ၢ်က့ၤန့ၣ် ပယီၤကၠိၣ်န့ၣ်, သုးက့ခိၣ် သုးက့ဃု သုးက့ခိၣ်ဖုဆၣ်မဲာ်လီၤ. ပယီၤလိၣ်ဘၣ်က့ၤအပှၤကၠိၣ် ဒီးပၢ်ဒီးခိၣ်နၢ်ဒိၣ်ထီန့ၣ်, ဖုဆၣ်မဲာ်အကစၢ်လီၤ. လဲၤဟံးက့ၤန့ၢ်ဝဲပယီၤ ဟံးက့ၤပယီၤ, သုသ့ၣ်ညါ, တၢ်ဂ့ၢ်န့ၣ်, သုသ့ၣ်ညါ, သုသ့ၣ်ညါဘၣ်, အဃိနမၤမူနီၤ, ဒီးစုမီၤလဲၤဟံးလီၤက့ၤကျိန့ၣ်, သုသ့ၣ်ညါ, လီၤလၢတၢ်ကစီၣ်ဒီဒူၣ် သုတသ့ၣ်ညါ, ကဒီးဖဲဖုဖုသုးက့ဃုက့ၤလီၤလီၤ. လၢက့ၢ်ကီးပယီၤဟဲလီၤမၢကတၢၢ်ဒီးပှ့ၤဘျီဒီး ပှၤခးတဘျီမးတဘူၣ်ဘၣ်, တၢ်ဘၣ်တဘျီမးခးတဘူၣ်ဘၣ်, အဲၣ်စ့ဝဲခးမးတဘူၣ်ဘၣ်ပျံၤတၢ်, အ background တအိၣ်ဘၣ်, အပှၤဟံးန့ၢ် background လၢလီၢ်ခံတအိၣ်ဘၣ်အဃိန့ၣ်, အဝဲသ့ၣ်ခးတၢ်တဘူၣ်ဘၣ်, အဝဲသ့ၣ်မ့ၢ်ခးန့ၣ်, ပယီၤလၢ ခိၣ်နၢ်ကနၢကဖီၣ်ဒီးကဆှၢလီၤလၢပယီၤကျါ, ကဖဲဖုဖုသုးက့ဃုက့ၤလီၤလီၤ, ယတဲသုအနီၢ်ကီၢ်လီၤအအိၣ်န့ၣ် တၢ်မ့ၢ်တၢ်တီလီၤ. ဖုဖုသုးက့ဃုန့ၣ်, သုထံၣ်လၢ အီၣ်တၢ်မူၤတၢ်ဘှီးဘၣ်ဆၣ်နာ်က့န့ၣ်, ဘၣ်ဆ့တဂ့ၤ, အဝဲက့ၤလီၤလၢက့ၢ်ကီးတၢ်ဒုးကဲဒၣ်န့ၣ်, နစုမီၤဟဲဖီၣ် အဲၣ်စ့ဝဲဟဲဖီၣ်တၢ်ဘီဘူၣ်ဘှံးဘျီလီၤ. ဖုသုးက့ဃုတဲလီၤဒီး ပဖိသၣ် ပဒုၣ်ပဒါဟဲအိၣ်လၢဟီၣ်ကဝီၤ ပခးလၢသ့, ပဖိသၣ်လၢခးသုမ့ၢ်ဒီးဖီၣ်ပဟဲဖီၣ်ဆိသဲဒီး ဖုသုးက့ဃုတဲပျးဒီး, မ့ၢ်အဃိန့ၣ် သုဘၣ်စံးဘျုးဖုသုးက့ဃုဖးဒိၣ်ညါ, ဖုသုးက့ဃုန့ၣ်ရဲၣ်ကျဲၤ, အဘျီတညါဘၣ် နကွၢ် ပထံၣ်လၢအီၣ်တၢ်မူၤတၢ်ဘှီး ဒ်န့ၣ် ဖုသုးက့ဃုန့ၣ်ရဲၣ်ကျဲၤဒီး အဂ့ၤလီၤ. ဘၣ်ဆၣ်နာ်က့န့ၣ် အဝဲသးပှၢ် အဝဲတဲ သးဝဲသးပှၢ်လံ, သးကမၤဒ်သိးလၢပှၤဖိသၣ်အကျါဒီး သးမၤတဘ့ၣ်ဘၣ် အိၣ်ဒီးသးဟ့ၣ်ဂံၢ်ဘါ, မ့ၢ်ကဲ တၢ်အုၣ်ခီၣ်န့ၣ် သးလီဝဲသ့ၣ်အဖီခိၣ်သ့, နမ့ၢ်တနာ်ကၢအဲၣ်စ့ဝါ, သုးခိၣ်အဲၣ်စ့ဝါနကးဝါ နခိၣ်အဲၣ်စ့ဝါ ကဒၢခးတၢ်ဘူၣ်ဘှံးဘျီလဲၣ်. အဘူၣ်ဒုဘူၣ်ဒီးခးတၢ်ဘူၣ် ဘၣ်ဆၣ်န့ၣ် ခးဝဲတဘူၣ်အံၤလဲၣ်. အ background တအိၣ်ဘၣ်. ကဖးဖုသုးက့ဃုက့ၤလီၤလီၤ ယတဲသုအနီၢ်ကီၢ်လီၤန့ၣ်, လၢက့ၤကီးဝ့ၢ်တၢ်ဒုးကဲန့ၣ် ဖုသုးက့ဃုလီၤတၢ်ပျဲ သုသ့ၣ်ညါဘၣ်. ဖုသုးက့ဃုန့ၣ် တၢ်မၤဂ့ၤအိၣ်ကလီၤ ဘၣ်ဆ့တဂ့ၤ, သးပှၢ်သးပှၢ်နာ်က့ မၤတဂ့ၤ, အဖျဲဝဲဘၣ်လီၤ. အတဲဒၣ်ဝဲမးဒီး ခီကွၢ်တဝဲသးက့ၤလီၤမ့ၢ်တုၤန့ၣ် လၢက့ၤကီးဝ့ၢ်န့ၣ် ကဘၣ်ကလဲၤန့ၣ် အဝဲတဲဝဲလီၤ. ပှၤခးမ့ၢ်ဝံၤသးက့ၤလီၤမ့ၢ်တုၤမး သးကကျဲၤပျးသုဒီး က့ၤဒီးအဝဲက့ၤဒီး တလါမးဒိၣ်ဒီး လၢက့ၤကီးတၢ်ဒုးကဲလီၤဒ်ဧါ. အဃိန့ၣ် သုပာ်တ့ၢ်အီၤတသ့ဘၣ် ဒီးလၢဖုသုးက့ဃုန့ၣ် သုကွၢ်အံၤလီၤ ပာ်တ့ၢ်အီၤတသ့ဘၣ် တၢ်ရဲၣ်ဒီး တၢ်ဖျဲဂ့ၤ လံဒုးဘၣ် တၢ်ဖျဲကနၤလီၤ ဖုသုးက့ဃုန့ၣ် သုဘၣ်ထံၣ်ဆဲးဖုဖုသုးက့ဃုလၢ က့ၤလၢန့ၣ်ဒီးမူၤအိၣ်လၢကျဲကပၤဒီးကျိခိၣ်ကျီကျဲ အပတီၢ်အံၤတမ့ၢ်ဘၣ်. ပှၤန့ၣ် ဒဲဝဲလီၤ သးဝဲသ့ၣ်သးအီတၢ်လီၤဒီး ပှၤအၢၣ်လီၤသးလီၤ အီတၢ် နကဲ သးတၢ် အဝဲတၢ်ရဲၣ်တၢ်ကျဲၤဒီးခိၣ်နၢ်မၤသကိးဒုး ယဒုးလီၤတိၢ်ဝဲဘၣ်န့ၣ် အဝဲတဲလီၤ ဖျဲဝဲလီၤဘၣ်ဂီၤလီၤ. တၢ်ဘ့ၣ်နၢ်ဖုသုးက့ဃု အတၢ်မၤဂ့ၤတဂ့ၤ အံးထွဲတဲသု, ဖုသုးက့ဃုန့ၣ် မၤဝဲဂ့ၤကတၢၢ်လီၤ. လၢအကျိၤဒီးသနုၣ်ဒၣ်ဝဲန့ၣ် နက့ပှၤကညီဒုး ပတလၢပှဲၤကိးဂၤဒဲးဘၣ် လၢပကမၤတၢ်တဂၢၢ်ဃီဒီးဘၣ်ခဲလၢာ်ဒုးတအိၣ်ဘၣ်, အံးထွဲတဲသုအံၤန့ၣ်. အဃိန့ၣ် တၢ်တဖၣ် ပမ့ၢ်တဲမၤ KTLA ဂဲၤဆၢထၢၣ်န့ၣ် ပှၤဒၢးဒီးမၤသး သဘျ့ free ဒီးဖးဒိၣ်ညါ, အကဲသုးက့လွံၢ်ပှၤဒၢးဒီးအိၣ်ဝဲလဲၣ်. သုးက့ဃုန့ၣ်ကဲပှၤခးတၢ်ဘူၣ်အိၣ်ဝဲလဲၣ်. ပှၤခးဘူၣ်ဒုးအိၣ်မး, ဘၣ်ဆၣ် background တအိၣ်ဘၣ်. ပှၤခးတၢ်ဘူၣ်တအိၣ်ဘၣ်. ပှၤခးတၢ်ဘူၣ်န့ၣ်အိၣ်နာ်က့ ပှၤခးတၢ်တဘူၣ်ဘၣ်လၢခိၣ်နၢ် တၢ်ဖီၣ်ဃာ်အံၤအဃိန့ၣ် အဝဲသ့ၣ်ပျံၤလိာ်သး အခဲမ့ၢ်သလား ဒၣ်ဘီသ့ၣ် ဂဲၤဆၢထၢၣ်တဲတဲခးတဲတဲလီၤဒၣ်ဧါ. အခဲအံၤန့ၣ် လၢဒၣ်ဘီအကျါန့ၣ်အံၤ တက့ၤဂီၤကၠူဂီၤခီတဂၤလဲၣ်. ဟီဖ့ၣ်ဖ့ၣ် ဟီဖ့ၣ်ဖ့ၣ်တဂၤလၢအကျါန့ၣ် အခဲအံၤအါဒီး လၢညါယသကိး ဘိၣ်တက့ၢ်ဆဲးကျိးညါပှဲၤတဂၤလၢကဟ့ၣ်တၢ်မၤလိန့ၣ် အဝဲပာ်ဃုာ်လၢဟီဖ့ၣ်ဖ့ၣ်ကျါအံၤပှဲၤန့ၣ် လၢညါအိၣ်အိၣ်စ့ဖီလီၤ. မီထွဲမးပှဲၤန့ၣ် အမၤတၢၢ်အီၤလံ. အဝဲခဲအံၤအဝဲမၤလၢဟီဖ့ၣ်ဖ့ၣ်ကျါလံ, ကိးမံၤကိးသၣ်လၢၤဘၣ်. ဒီးထဲဒုး အဝဲတဲသကိးဒီးယမူနီၢ်လီၤ. ယဆဲးသဲနၢ်သကိးကျိၣ်မူနီၢ်လီၤ. ဘၣ်ဆၣ်နာ်က့န့ၣ် ဘၣ်ဆဲး ဘၣ်ဆဲး ဘၣ်ဆဲးဒီးဖးဒိၣ်ညါ. အဃိန့ၣ် တဂၤလၢပသနၢၣ် တဂၤလၢပလီၢ်ကျဲန့ၣ် တလိၣ်ဘၣ်ဆဲးလိာ်သး, ဒီးတလိၣ် ပာ်ဒိၣ်ယၤဘၣ်, ဒီးယတပာ်ဆဲးကီးဘၣ်သု ယပာ်ဒိၣ်သုကလီၤ. ယပာ်ဒိၣ်သုဒီး သုပာ်ဆဲးပှၤဒုး sorry လီၤ. အဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် မၤလၢအဂ့ၤကတၢၢ်ပှၤကလုာ်တၢ်မၤန့ၣ် ပတဲဒ်န့ၣ် ဘၣ်တဲအီၤလၢ အဘၣ် မ့ၢ်တဲလၢကၠီပှၤ ပှၤခးဒီးယဲယဲတူၢ်လိာ်တသ့ဘၣ် လ့ၤတက့ၢ်လီၤ. နကၠီပှၤန့ၣ်ခးဒီးနတဲတဂ့ၤ, ဟးတြီပသဲးပျၢၤဝဲသုးခိၣ်ခွံဟီၣ်ကဝီၤ ကမူသုဟီၣ်ကဝီၤတဘ့ၣ် နတကုပာ်သ့, တဲလၢကၠီပှၤ သုးခိၣ်ကၠီပှၤပှၤ အဝဲကွဲးလၢ ခေတ်သစ် Media တၢ်လံၣ်တၢ်လီလီၤ နဆိကမိၣ်ကွၢ်. အဃိန့ၣ်ဒီး တဲသုးခိၣ်ရၢဘိဒ်န့ၣ်, အဃိန့ၣ် ယအဲၣ်ဒိးလၢ တၢ်တဲခဲဆှၢဘၣ်ကညါလၢသုးခိၣ်ရၢဘိအအိၣ်, သုးက့လွံၢ်တၢ်အိၣ်သးမ့ၢ် မ့ၢ်တလဲၤထံၣ်ဝဲ လ့ၤတူၢ်လ့ၤတီၤန့ၣ် တဲကြီဒံးတဂ့ၤ, ယဒ်သိးလၢတဲကြီဒၣ် ကဲတၢ်အိၣ်သးအိၣ်ဖျါသုးက့လွံၢ်န့ၣ် အိၣ်ဖျါပြၢပြၢစ့ဖျါ သုးခိၣ်အဲၣ်ခွံဂဲၤဆၢထၢၣ်လီၤ. အဝဲဒၣ်နီၢ်ကီၢ်လီၤအဃိန့ၣ်, အဃိန့ၣ် ပမၤလၢပှၤကလုာ်အဂီၢ်ဒ်သိးသိးလီၤ. ဖီတၢ်စုကဝဲၤလၢပှၤကလုာ်အဂီၢ်ဒ်သိးသိးလီၤ. ပှၤပအိၣ်လံန့ၣ် တမ့ၢ်ဖီတၢ်စုကဝဲၤဘၣ်. ဘ့ၣ်ဂ့ၢ်ဘၣ် လၢတၢ်စံးတၢ်ကတိၤမ့ၢ်ဂ့ၤ တၢ်သူၣ်ဝံၣ်သးဆၢမ့ၢ်ဂ့ၤ, ကျဲတဘိဂ့ၤတဘိဂ့ၤန့ၣ် ဘ့ၣ်ဂ့ၢ်ဘၣ်လီၤပသး, မၤလၢအဂ့ၤကတၢၢ်ပှၤကလုာ်တၢ်မၤ, နဘၣ်တဲ ဒ်ယဲန့ၣ် တဲယဲန့ၣ် ကနၣ်တမုာ်ဘၣ်, တဲစံးလီၤန့ၣ် အဃိန့ၣ် နဟူအါတၢ်ကစီၣ်တခါ, ဘၣ်ဃးမၤတခါလၢသုးခိၣ်အဲၣ်ခွံလဲၤဒၢးအူန့ၣ်, မၤခါန့ၣ် ပတမၤလၢယဲန့ၣ်, တရံးနဟူန့ၣ် သုးရ့ၣ် 12, သုးရ့ၣ်ခိၣ်ခံ ကၠီၤတၢ်အဲၣ် အတၢ်ဖျါ လီၤတံၢ်လီၤန့ၣ်, ကၠီၤတၢ်အဲၣ်တဲဝဲလီၤ. ပမ့ၢ်တဲတဲဝဲထိၣ်ဒုးအၢနၤလီၤတဝဲ, ထံဖိကီၢ်ဖိကမျၢၢ်ဖိမ့ၢ်တဲတဲထိၣ်ဒုးနၤ, လၢအသးမုၢ်သံၣ်ဘိလၢအခီၣ်ထံးလီၤတဲပျးပှၤ, နၢ်ဟူဝဲလၢနၢ်ပူၤလီၤတဲပျးပှၤ, တကိးမံၤကိးသၣ်ဘၣ်. လၢကမျၢၢ်ဖိတဲဝဲ ခူၣ်ထူခူၣ်လွဲတဂ့ၤ, ခူၣ်မၤခူၣ် မၤလၢမၤလ့မၤတၢ်ဖဲတဂ့ၤ, ကဲဝဲထံကျိန့ၣ် ကဲဝဲပအီဂီၢ်, အဃိနမ့ၢ်ခူၣ်ထံဒုးနဒိလီၤ ဆံးဖလၢပှၤအီက့ၤတသ့ဘၣ်. နကလဲၤခူၣ်ထူခူၣ်လွဲမၤမုာ်လၢထံခံပှၤကၠီၤလၢကမျၢၢ်ဖိ, ပှၤထူလ့ၤဖိအိၣ် သူၣ်လီၤဆီလီၤသးလီၤမၤလဲၣ်. ပှၤအီက့ၤထံသ့ဝဲလဲၣ် ဆိကမိၣ်ကွၢ်သုဒီပုၢ်ဒီဝဲၢ်မ့ၢ်ဧါ. သုးခိၣ်တၢ်အဲၣ် အတၢ်မၤ ဘၣ်ဃးလၢမၤန့ၣ် ဒီးအဝဲမၤဘၣ်န့ၣ်ကိးဝဲမံၤလဲၣ်. ပယီၤတဂၤလၢဟဲမၤသကိးဒီးအီၤန့ၣ်, ပယီၤကနၣ်မံၤကန့ၣ်ဒီး ကိးဝဲလၢမၤန့ၣ်အမံၤဝဲန့ၣ်လီၤ. ဒီးသုးခိၣ်တၢ်အဲၣ်ခံဂၤန့ၣ်, အဃိန့ၣ် မ့ၢ်လၢသုးရ့ၣ် 12 သုးခိၣ် ကကံဒုး ဒ်သိးပှၤဖိသၣ်ဆှၢညါ အဝဲဒၣ်ဒုး တမၤပာ်သဲသးတမၤန့ၣ်ဘၣ်. အပှၤဖိသၣ်တဲယၤအိၣ်လီၤ. မ့ၢ်သုးရ့ၣ် 12 ဒုး တဝဲ သုးရ့ၣ် 12 သုးရ့ၣ်ခိၣ်ဒုး နမၤပာ်သဲသးဘၣ်မး. ပှၤဖိသၣ်တဲယၤလီၤ. သုးခိၣ်တၢ်အဲၣ်အ bodyguard အပျဲၢ်လီၤ. လူၤအခီၣ်ထံးလီၤ. တဲပျးယၤ ယကိးမံၤကိးသးဘၣ်. ယဒ်ဒီးတဲဘၣ်. မ့ၢ်တဝဲမ့မ့ၢ်သုးရ့ၣ်ခိၣ်ကကံဒုး ပှၤန့ၣ်ညီလိၤလိၤလီၤ. မၤဒၣ်ဝဲ မၤဘၣ်ဃးသးဘၣ်. အဝဲဒၣ်ဖဲးဒၣ်ခုး မၤဒၣ်ကၢ်ကျီၤကျါယိယိလီၤတဝဲ. အန့ၣ်ယတူၢ်လိာ်သ့မ့ၢ် ဒ်သိးသုးရ့ၣ်ခိၣ်ကကံတဲသကိးယဲန့ၣ်မ့ၢ်လီၤ. တဲဝဲသးမၤတၢ်ယိယိလီၤ. သးတခူၣ်ထူခူၣ်လွဲၢ် သးတမၤဒီး ပှၤတဲလၢတၢ်ရဲၣ်န့ၣ်ဒီး သးတသ့ၣ်ညါ သးတဘၣ်ဃးသးဘၣ်. သးတဲသးတဲလၢအဂ့ၤကတၢၢ်လီၤ. ပှၤလၢမၤသ့ၣ်တဖၣ်န့ၣ် ဒီးပှၤဒိးန့ၢ်သးအိၣ်မးအဃိန့ၣ်ဒီး အဂ့ၢ်တၢ်ရဲၣ်တၢ်ကျဲၤဟီန့ၣ် ပှၤလၢခီၣ်ထီၣ်ဟီဒုး လၢသုးရ့ၣ်ခိၣ်ခံဒီး န့ၢ်တၢ်ကၠိတကမီၤဒိးန့ၢ်သုးရ့ၣ်ခိၣ်တဘျီ အဃိန့ၣ် အကၢ်တတဲဃုာ်ဒီး အကၢ်ပျဲလီၤဝဲလီၤ ဘၣ်ဃးအီၤလီၤ. တၢ်မ့ၢ်ကဲသးဒီး တၢ်မ့ၢ်ကဲသးဒီး သးတစ့မူဒါ သးတဟံးန့ၢ်မူဒါဘၣ်. အဝဲတဲစ့လီၤ သုးရ့ၣ်ခိၣ် 12 န့ၣ် သုးရ့ၣ် 12 သုးရ့ၣ်ခိၣ်န့ၣ် တဲစ့လီၤ. တၢ်တဘၣ်ဃးဒီးသဲဘၣ်ဒီး နမ့ၢ်လီၤ တၢ်ကၢ်တဘၣ်ဃး အကၢ်တလၢမၤပာ်သဲသး မ့ၢ်လၢပှၤသုးဖိလၢအအူအဃုာ် ဒီးနတဲ မူဒါဒီးလၢ သုးရ့ၣ်ခိၣ်ခံ ကၠီၤတၢ်အဲၣ် အပှၤန့ၣ်က့တဲယၤလီၤ. မ့ၢ် သုးရ့ၣ်ခိၣ်ဒုးတမၤဘၣ်ထွဲသးဒီးအဝဲသ့ၣ်တၢ်မၤ နမၤကၢ်ကျီၤကျါလီၤ. အိၣ်ဒၣ်ဖဲအခုးဖဲအသံ တၢ်သုးမုၢ်သံၣ်ဘိလၢထံခံဘၣ်ကၠီၤလီၤ သုးရ့ၣ်ခိၣ် သုးရ့ၣ် 12 သုးရ့ၣ်ခိၣ်န့ၣ် တမၤပာ်သဲမုၢ်ကျိၤဝဲၤကွာ်ဘၣ်ပှၤန့ၣ် မ့ၢ် အခါန့ၣ် မ့ၢ်ယဒိးန့ၢ်ဘၣ်က့ၤ တၢ်ကၠီဖးတဟါညါလီၤ ပှၤကဲကျိးယၤ အဃိန့ၣ် ယတူၢ်လိာ်အသ့ မ့ၢ်ထီဘိန့ၣ် သုးရ့ၣ် 12 သုးရ့ၣ်ခိၣ်န့ၣ် တဲသကိးယၤမးမးလီၤ ပှၤန့ၣ် နက့န့ၣ် ခဲအံၤလၢတၢ်ဂ့ၢ်ကီကဲသးလၢမၤခါန့ၣ် ပှၤမၤလီၤတၢ်အီၣ်က့ၤအီလံ သုးရ့ၣ် 12 သုးရ့ၣ်ခိၣ်ခံ ကဒၣ်န့ၣ် ပှၤမၤလီၤအီၤ ဘၣ်ဆၣ်နာ်က့န့ၣ် တၢ်ဂ့ၢ်ကီတအိၣ်ဘၣ်လၢအဂီၢ်န့ၣ် ယဆိကမိၣ်န့ၣ် တၢ်အဝဲပှၤလၢမၤလီၤဒုး ပှၤနဲၣ်လီၤ အတူၢ်လိာ်မၤသကိးတၢ်ပူၤဃီ ဒ်သိးယ အဝဲသ့ၣ် ကပှီၤဘၢမဲာ်ဘၣ် တၢ်ရဲၣ်န့ၣ် နအီၣ်ဘၣ်လီၤ စိတ်ပျက်မး ယဲန့ၣ်မး ယဒိးန့ၣ် အဃိန့ၣ် တၢ်ခဲလၢာ်ခဲဆ့န့ၣ် တမၤဒီး မၤလၢကဲဘျုးပှဲၤကလုာ်အဂီၢ် မၤလၢကဲဘျုးပှဲၤကလုာ်အဂီၢ် မ့ၢ်တကဲဘျုးအမၤတဂ့ၤ ကဲဘျုးသးသုကစၢၢ်ဂီၢ် သုဖိကီၢ်ဖိဒူထၢဂီၢ်မၤတဂ့ၤ အခါအံၤနကၠီပှၤစံၣ်လံ ပလဲၤလၢပယီၤကွၢ်ခီၣ်ခါ ပယီၤကွၢ်ခီၣ်ခါဝဲသုဟီၣ်ကဝီၤ အဝဲန့ၢ်မူဒါတန့ၢ်ဒီး အဝဲတဲပယီၤဟီၣ်ကဝီၤန့ၣ် အဝဲကန့ၢ်မူဒါလၢလၢပှဲၤပှဲၤ တၢ်ကီတၢ်ခဲတအိၣ်နီတမံၤဒီး တမုၢ်နံၤခံကတၢၢ်ဒီး ပယီၤဟီၣ်တဘူၣ်ဒီးပယီၤဘျးမးမးဘျီ နကၠီပှၤဘၣ်စံၣ်ဝဲသ့မ့ၢ်ဧါ, ဘၣ်စံၣ်တၢ်လီၤ ကၠီပှၤတစံၣ်ဘၣ်တသ့ဘၣ်. အဃိန့ၣ် အန့ၣ်တဲတၢ်မ့ၢ်ဒၣ်ဒီး ဒီးန အဝဲဟံးန့ၢ်မူဒါတလၢပှဲၤဘၣ်ဒီး န့ၢ်ဝဲတဘူၣ်ဒီး ကၠိဖိပယီၤမ့ၢ်ပၢၢ်ဒီးဖဲန့ၣ် ပယီၤဘျးဖဲန့ၣ် ပၢၢ်ဒီးဖဲန့ၣ် ပယီၤကါကျၢၢ်ဖဲန့ၣ်ဘျီ ကၠီပှၤဟံးန့ၢ်မူဒါလၢပယီၤလိၤစ့လၢပယီၤအဂီၢ်တန့ၢ်ဘျီ ပယီၤကပၢၢ်အီၤလီၤဒီး အဝဲသ့ၣ်ညါလီၤသးဘၣ် အဝဲဘၣ်ဆါလီၤကရီဝဲတၢ်ဖိတၢ်လံၤအဟံၣ်ဂၤဃီအခိၣ်ကပၢၤဘၣ် ဒ်ဝဲဝ့ၢ်အမူဒါ ဖးဂီၤမူဒါ အဝဲဘၣ်စံၣ်န့ၢ်ဝဲယိၤကီၢ်န့ၣ် ကၠီပှၤဒုး လၢကဒုးပယီၤဒီးမုၢ်လၢ်တဂ့ၤ နီတစဲး. အဃိန့ၣ် မၢဒဲးဘှံးဖျၢၣ်လဲၣ် ဘၣ်ဃးလၢပာ်သဲးဒုၣ်ဒါတၢ်ဖံးတၢ်မၤမၤခဲလၢာ်, ပာ်သဲးဒီးပှၤမၤမုၢ်ကျိၤဝဲၤကွာ်လၢ တဖိသၣ်ကး တကဲဘျုးထံဖိကီၢ်ဖိကမျၢၢ်ဖိအဂီၢ် နီတစဲးဖဲန့ၣ် ဒွဲၣ်ခဲလၢာ်, ဒွဲၣ်ဘၣ်လီၤ. သုးခိၣ်ခွံဂၤဒွဲၣ်တဖျၢၣ်လီၤဒံး, မ့ၢ်ဘၣ်ယဲယဒွဲၣ်လၢပျီ, ယဘၣ်ကးနီတဖျၢၣ်ဘၣ် ယကဒွဲၣ်လၢဃုာ်မၢသမံခံလၢပျီ, တဲယစ့လီၤန့ၣ် တလိၣ်မၢလိာ်သးဘၣ်, တလိၣ်သးဆါလိာ်သး, တလိၣ်သးဟ့လိာ်သးဘၣ်, တလိၣ်ကူၣ်သံကူၣ်အၢလိာ်သးဘၣ်. ဒုၣ်ဒါတၢ်မၤမးတၢ်န့ၣ်, တဘၣ်မၤလီၤ, တဘၣ်မၤဟးဂီၤဝဲလီၤ. မၤသမံခံမါ casino ဧါ, ဃဲသဲယုၢ် ဒွဲၣ်ဝူခဲလၢာ်, တၢ်န့ၣ်ဒုၣ်ဒါတၢ်မၤလီၤ. သုအိၣ်ကိးသးဘူးဧါ, သုးက့လွံၢ်ဟီၣ်ကဝီၤတဘ့ၣ်န့ၣ်, ဟီၣ်ကဝီၤန့ၣ် သုန့ၢ်မူဒါဘူးဧါ, ယကး သုန့ၢ်မူဒါမ့ၢ်ဘူးန့ၣ်မၤ, သုန့ၢ်မူဒါမ့ၢ်လ့ၣ်တူၢ်လ့ၣ်တီၤန့ၣ်မၤဟီ, ဒုးအိၣ်ဒီးဟီ, ဒုးကဲထီၣ်ဃဲသဲယုၢ် casino ဧါ, မၤဟီ, တၢ်ဂ့ၢ်ကီတအိၣ်ဘၣ်. စှၤဒံး, နကၢ်မီၢ်တဂၤန့ၣ် ကဟဲထီၣ်န့ၢ်ပှၤအံသၣ်ဒံး ပှ့ၤထွ့လဲၣ်, ပှ့ၤကံလိလဲၣ်, ဟဲထီၣ်ဒံး, နခးကၠိဖိဝဲန့ၣ်ဘျးလံမး, ခးကၠိဖိထီၣ်ခးကီလဲၣ် အဖိလၢညါထီၣ်ခးသဒ့တ့န့ၣ် တလိၣ်တၢ်ဂီၤမူကနၣ်ဒီးပှၤစကြၢးတဂီၢ်န့ၣ်, ခးကၠိဖိထီၣ်ခးကလီၤဖိမ့ၢ်ဧါ, ကၠၢ်ထူကံထီၣ်ခးကလီၤဖိ, ကၠၢ်ထူလၢထီၣ်ခးကလီၤဖိ, ပှၤတဲ နနံၤဘၣ်ဟါ, ဟါဟါ, သုကဲပှၤကညီသုတၢ်မူ, တမ့ၢ်သုထီၣ်သုဒုၣ်သုဒါ စခါ တမ့ၢ်သုထီၣ်ပှၤကညီတၢ်လီၢ်ကဒဲဒဲ, သုမဲာ်ဆှးတသ့ဟီၣ်ကၢ်တသ့, ခးကၠိဖိနမၤသ့လီၤ နဘျးလံမ့ၢ်ဧါ, အိၣ်ဒီးကၠီရၣ်ဂၤဒံး, ဖးဒိၣ်သးဘိကၠီမီၢ်မၤလၢပှၤကလုာ်ဂီၢ်အံၤန့ၣ် တၢ်လဲၤဒိဝဲလၢ လဲၤဆီလီၤပာ်စၢၤအသး လဲၤဆီလီၤလဲၤအိၣ်လၢဝဲဟီၣ်ကဝီၤဖဲန့ၣ် တစဲးကွဲးဒီး အဝဲဘှီဟံၣ်ဃီလံ သ့ၣ်ဘၣ်ဃီလံ အဝဲသ့ၣ်အိၣ်ကဒုတစိၢ်တလီၢ်လီၤ လဲၤဒိသယိၤဆီန့ၣ်, နဆိကမိၣ်တၢ်ယဲန့ၣ် နလံၣ်အီၤပှၤကဘၢဧါ, ကၠီရၣ်, ကနၤ နလီၤစ့ခီၣ်လိာ်သးဘၣ်အံၤ နဟါ, နတၢ်မူန့ၣ် ဘှီလီၤက့ၤနသးဘၣ်လံ နဟါ, တလိၣ်နအၢနသီထဲနတ့ဘၣ် နတလိၣ်နဘူၣ်ထဲနတ့ဘၣ်, နကၠီလါထီၣ် ဟဲကဲတၢ်ဘၢၣ်စၢၤ, ဟဲပာ်ဒီးထူပှ့ၤကံလိလဲၣ်, ဟဲပာ်ဒီးဖဲထူပှ့ၤဘိလဲၣ် ဟဲပာ်ဒီးကါပှ့ၤခိၣ်လဲၣ် ကန့ၣ်, ခဲန့ၣ်ကၠီလါထီၣ်တ့အါက့ၤဒီးဟံၣ်ခံဖျၢၣ်န့ၣ်, လီၤဘီလီၤမုၢ် တၢ်ဂ့ၢ်န့ၣ်ဘၣ်လဲၣ် သုတတဲ, ယတဲစ့လီၤမ့ၢ်ကၠီလါထီၣ်ဒီးယတန့ၢ်ဘၣ် ယတဲပာ်စၢၤတမ့ၢ်ခဲလၢာ်ဘၣ်, ယတတဲလိာ်ကွဲဒၣ်ဘၣ်ယဲ ကၠီလါထီၣ်န့ၣ်သ့ၣ်နီၣ်ဒီးက့ၤဧါ, လၢနမ့ၢ်သုးခိၣ်ကပီၤပှဲၤဘျီခးယလၢကီၢ်ဆၢလၢညါလၢ ယက့ၤဆူပှၤညါတၢ်မ့ၢ်ခဲ နကးယကျိန့ၣ်နနီၣ်ဒီးက့ၤဧါ, ကွၢ်နီၣ်ယမဲာ်နီၤ တဲန့ၣ်ဆ့ဆ့လီၤ, တဲန့ၣ်တမ့ၢ်တဘျီဘၣ် တဲန့ၣ်မၤမၤလီၤန့ၣ်, နဘှီလီၤသးနီတဘျီဘၣ်, ဒီး တ့အါထီၣ်ဟီနဟံၣ်န့ၣ်ဂ့ၤလီၤ တကိးလၢနတ့အါထီၣ်, နကဲမ့ၢ်အူကအီၣ်ဆံးယံာ်လဲၣ်ဒုးခိးကွၢ်, ခိးကွၢ်, တဲနမနုၤမသီတသ့ဘၣ် နဟါ, မ့ၢ်အူမ့ၢ်အီၣ်ဒီးဒုးပာ်ဒီးမတၤတဂၤလဲၣ်ဒုးသ့ၣ်ညါ, ပာ်ဃုာ်ဒီးနဖိနမါ ပာ်ဃုာ်ဒီးနကစၢ်ဒုးတသ့ၣ်ညါဘၣ်, တဲန့ၣ်ဆ့ဆ့လီၤ ဆိကမိၣ်ယိၤကီၢ်န့ၣ်ကဲ, နဟံၣ်ပဝးလီၤဒီးအူတဘူၣ်ဘၣ် ဆိကမိၣ်တဂ့ၤ, နဟါ, လိၣ်နၤလိာ်သးထဲန့ၣ်တဘၣ် နဟါ, ကၠီလါထီၣ် မီၢ်လါထီၣ်, သးနပုၢ်တဂၤအိၣ်ကီၢ်ချၢန့ၣ် နဟါ, တဲဒီးကွၢ်တုၤကွၢ်တုၤန့ၣ်, တလိၣ်ဘၣ် နပုၢ်တဂၤန့ၣ် အကပူၤန့ၣ် အီၣ်ဒီးကရၢထီၣ်ဆံးကရၢထီၣ်ဆံးန့ၣ်, နပုၢ်ဃိန့ၣ် နသးသမူကဟးဒီးဖဲန့ၣ်, တဲဒီးတထံၣ်လီၤန့ၣ်, တိၢ်ဆိနပုၢ်န့ၣ်, ဘှီဆိနပုၢ်န့ၣ်, ထွံၣ်မုၣ် နကတိၢ်ဂၤန့ၣ် ဘှီဆိ, နမ့ၢ်တဘှီဆိဘၣ်န့ၣ် ပှၤခံဂၤန့ၣ် နပုၢ်ဒီး သးပှၢ်မုၢ်ဂၤလၢ နမၤပျးပျး နပုၢ်မၤပျးပျးန့ၣ်, ခိးကွၢ်, နတၢ်မူန့ၣ်, နကအိၣ်မူဘၣ်ဆံးယံာ်ဒီးဆံးထီလဲၣ် နခိးကွၢ် အနတဲတဲနတဘၣ်ဘၣ်, ဟ့ၣ်နတၢ်ဆၢကတီၢ်နၤနခးတဘၣ် တမ့ၢ်ကူၣ်အၢကူၣ်သီလိာ်သးဘၣ်, အဝဲပတဲတၢ်မ့ၢ်တၢ်တီလီၤဝဲနၤ လၢနပုၢ်ဒီးဃဲသဲမုၣ်ခံဂၤန့ၣ်အဃိလီၤ, နပုၢ်ဒီး ဃဲသဲခိၣ်ဃဲသဲမုၣ်ခံဂၤလီၤ. တၢ်ကတိၤန့ၣ် ပဘၣ်ဒၢးအူဒီးတၢ်န့ၣ်, နဟါ, အဃိနမၤမ့ၢ်စ့, နမၤတစ့န့ၣ် နအူအီၣ်ဃုာ်လၢနနံၣ်ဖိဃီဖိဒ်န့ၣ် မၤမုာ်နီၤ. ဖုတဘျုးန့ၣ်အိၣ်တဘျုးလီၤ. မူမူအ့ၣ်ကွၢ်လၢဖုတဘျုးဒုးကြၢးလၢသုဘၣ်သ့ၣ်ညါလီၤ. ဒ်ဒီးဘီပတအၢဘၣ်, တမ့ၢ်ပှၤအၢပှၤသီဘၣ်, ပမ့ၢ်ပှၤဂ့ၤလီၤ. ပအဲၣ်ဒိးတဲလၢတၢ်ဃူတၢ်ဖိးလၢပှၤကလုာ်အဂီၢ်လီၤ. ဘၣ်ဆၣ်က့ပနၢ်ဟူ တခိၣ်ရၢမိၢ်တဲတၢ်ကွဲးဒုးတူၢ်လိာ်တသ့ဘၣ် လ့ၤတက့ၤလီၤယဲ. လၢကၠီပှၤပှၤလၢခးဒၣ်ကဲန့ၣ်ကဲန့ၣ်ဒုး တူၢ်လိာ်သ့ဘၣ် နီတဘျီဘၣ် sorry လီၤ. မ့ၢ်တသ့ၣ်ညါသုးက့လွံၢ်တၢ်အိၣ်သးမတလိၣ်တဲဘၣ်. ပှၤဒီးပဆီၣ်ထွဲပသုးမုၢ်သံၣ်ဘိသုးက့ကိးဘ့ၣ်ဒဲးလီၤ ပတဲစ့စ့လီၤ. နမ့ၢ်တနာ်ဘၣ် ကးလၢသရၣ်ဒဲန့ၣ်ယဲန့ၣ်, ယဲန့ၣ်, ယဆီၣ်ထွဲတၢ်ဒ်လဲၣ်န့ၣ် သံကွၢ် ပှၤမုၣ်ကမဲအဖိဃဲဧါ, တမ့ၢ်ယဆီၣ်ထွဲဘၣ်နီၤ, ပဆီၣ်ထွဲသကိး ပှၤလၢအိၣ်ဖဲဟီၣ်ကဝီၤပှၤလၢပှၤဆီၣ်ထွဲမၤစၢၤကျိၣ်စ့န့ၣ် ပှၤဒီပုၢ်ဒီဝဲၢ်ဖဲပအိၣ် အမဲရကၤကီၢ်အံၤန့ၣ် ပှၤလၢအိၣ် state တဘ့ၣ်ဃီဒီးယၤ အိၣ်ဝ့ၢ်တဖျၢၣ်ဃီဒီးယၤန့ၣ် လိၣ်ကိးလၢၤဘၣ်. အဃိန့ၣ် အစုတၢ်မၤစၢၤန့ၣ် မ့ၢ်ယၤဒ်ယမၤတန့ၢ်ဘၣ် မ့ၢ်ယၤတဂၤအံၤ ယမၤန့ၢ်ဘၣ်. ပှၤအါဂၤစုလၢဃုာ် တၢ်သးအိၣ်တၢ်သးစဲအဃိန့ၣ် လၢပှၤကလုာ်အဂီၢ်အဃိန့ၣ် အဝဲသ့ၣ်ဆီၣ်ထွဲပှၤ ဟဲဂံၢ်ဟ့ၣ်ဘါ ခီဖျိလၢပဂဲၤဆၢထၢၣ်ပမၤသကိးတၢ်, တမ့ၢ်ယဂဲၤဆၢထၢၣ်မၤ ပဂဲၤဆၢထၢၣ် ပဟ့ၣ်ဂံၢ်ဘါသကိးသးတဂၤလၢပသ့ၣ်န့ၣ် သုးက့တဘ့ၣ်ဂ့ၤတဘ့ၣ်ဂ့ၤ ပကဆီၣ်ထွဲ, သုးက့တၢအခံအသၢ နဖုတဘျုး ဆီၣ်ထွဲခဲလၢာ်လီၤ. သုးခိၣ်ဘံၣ်ဝ့န့ၣ်က့လၢညါဆီၣ်ထွဲကလီၤ လ့ကူ ဆွ့န့ၣ်ကလီၤ တၢ်ဆီၣ်ထွဲမၤစၢၤတဒိၣ်ဒီးဆံး, မုၢ်နံၤခံကတၢၢ်လဲၤတကျးဆးဒီး ဒုးပနၢ်ဝံၤဒီး ပသးတမုာ်ဘၣ်. ကဲအသးဘၣ်ဒိတခါလၢပဂီၢ်ဖးဒိၣ်ညါ, အဃိန့ၣ် ယအဲၣ်ဒိးတဲပုၢ်ဒ့ကၠါမီၢ်တဂၤန့ၣ် အမံၤလၢပှၤကိးကၠီဆံးဆံးန့ၣ် ကၠါမူန့ၣ်ဘှီက့ၤကၠီဒဲး, မၤဂ့ၤလီၤက့ၤနသး, ပှၤဟ့ၣ်အီၣ်နၤကသံၣ်ကသ့ၣ်ဖိ လွံၢ်ဖျၢၣ်ယဲၢ်ဖျၢၣ် 10, 20, ပှၤဟ့ၣ်လီၤနၤစ့ယိၤဖိတကလးလီၤ နကလဲၤထီၣ်ခးပှၤန့ၣ်, နစ့ယိၤတကလး နကလဲၤသူအီၤယဲလဲၣ် ကၠီဒဲးဟါ, နကသူအီၤယဲလဲၣ် နဘှ့အီၣ်ဘံအခံကိၢ်သဲကိၢ်လဲၣ် နစ့တကလးန့ၣ်နဝၤ, တုၤအပတီၢ်လၢ စ့ယိၤဖိတကလး နကလဲၤခီတလဲပှၤသးသမူဒီဖျၢၣ်န့ၣ် ဆိကမိၣ်ကွၢ်, နလဲၤပှၤကညီတအိၣ်နီတဂၤဘၣ်. နလဲၤပျးဒီး နသကိးဖိ ဘၣ်ဘိသံပျးယဲၢ်ဂၤ, ဘၣ်ဒိပျးဒီး ယီၢ်ဘၣ်မ့ၣ်ပိၢ် ဘၣ်ဒိပျးလၢတသံဘၣ် 17 ဂၤ, ဆိကမိၣ်ကွၢ်သၢ ကၠီဒဲးနီၤ စ့တကလးလီၤဒီး သးသမူယဲၢ်ဖျၢၣ်ဒီး လၢတဟးဘၣ် စုတိၢ်ခီၣ်တိၢ် စုဘျီၣ်ခီၣ်ဘျီၣ် 17 ဂၤန့ၣ် ဆိကမိၣ် အကတၢၢ်နစ့ယိၤတကလးန့ၣ်ဧါ, ကၠါမီၢ်ကၠီဒဲး, ဟါ, မၤမူနီၢ်သၢ နပာ်လီၤသးလၢ ကီၢ်သူလ့ၤသုးဒုးစိၣ် တဲလၢပျၢၤနသးနါပှၢ်နီၤ, ခီမါဒိၣ်သုးဒုးစိၣ်, ခီမါဒိၣ်အပတီၢ်ယဲန့ၣ် ညီပတဒုးနခီနီၤဘၣ် တဲစ့စ့လီၤန့ၣ်, စဲသကိးဆှၢန့ၣ်သကိးညါထံဧါ ပတမ့ၢ်တဲလၢတၢ်အ့ၣ်လိာ်ဆိးက့ ပအဲၣ်ဒိးတဲဟ့ၣ်ဂံၢ်ဘါက့ၤ ပသုးမုၢ်သံၣ်ဘိမၤဒ်န့ၣ်တဂ့ၤ, တဂ့ၤဘၣ်, တကဲဘျုးလၢပှၤကလုာ်အဂီၢ်ဘၣ်. ပှၤကညီကဒဲဒဲဘၣ်တခါလီၤသးန့ၣ် အခီပညီမနုၤလဲၣ် သုးခိၣ်အဲၣ်ခွံန့ၣ်က့ အိၣ်ဒၣ်ကစၢ်ကျိာ်လီၤ မၤကစၢ်ကျိာ်လီၤ အဝဲတဲစ့စ့လီၤ. ပှၤကမုၢ်ကျိၤဝဲၤကွာ်ဘၣ်ထွဲဒၣ်ဒုၣ်ဒါန့ၣ် တူၢ်လိာ်တသ့ဘၣ်. အတကဲဘျုးလၢပှၤကလုာ်အဂီၢ်မ့ၢ်တူၢ်လိာ်တသ့ဘၣ်န့ၣ် အကတဲဝဲထီဘိလီၤ. ပှၤလၢဖီၣ်လီၤစုဒၣ်ဒုၣ်ဒါန့ၣ် အဝဲတဲဝဲစ့စ့လီၤ. ဆဲးကျိးသဲန့ၣ်ကသဲတူၢ်လိာ်တသ့ဘၣ်န့ၣ် အဝဲတဲဝဲလီၤ. မ့ၢ်လီၤ. တခါန့ၣ် တၢ်နမၤဃုာ်မၤသကိးတၢ်နဒုၣ်နဒါ မ့ၢ်တၢ်တူၢ်လိာ်နသ့လဲၣ်. ဆိကမိၣ်ကွၢ် တၢ်ဆံးဒုး ဒီးတၢ်အိၣ်သးခံထံၣ်တထံၣ် ပှၤသုးခိၣ်စၢ်လိ ပှၤတဲလီၤလၢ media ဒီဒူၣ်ဒီထၢ ယအဲၣ်ဒိးတဲသုးခိၣ်စၢ်လိယဲ နသးတဘၣ်ဒံဝံၤဒံဝီၤယဲန့ၣ်တဂ့ၤ. ဆၢထၢၣ်ကၢ်ဂုၤဂုၤကျၢၤကျၢၤ တၢ်လၢ ထံဖိကီၢ်ဖိမ့ၢ် သုမ့ၢ်ဒီးလၢ နဆီတလဲနတစဲး နဆီတလဲနဟံးဒီးက့ၤလၢမၠးဝတံၣ်မတၤလဲၣ်, တၢ်ကတိၤခါန့ၣ် ပှၤလၢဖးယံၤညါ, ကဲဒၣ်တၢ်ဆိကမိၣ်ကမၣ်လၢကမျၢၢ်ဖိဂီၢ်ဖးအါညါသုးခိၣ်စးလိ, မ့ၢ်ဒီးဟ့ၣ်ဂံၢ်ဘါနၤ, မၤယဲန့ၣ်တဂ့ၤ, တၢ်စံးတၢ်ကတိၤန့ၣ်တဲအဒ်န့ၣ်တဂ့ၤ, တၢ်လၢ ပမၤတၢ်ဂ့ၤန့ၣ် တၢ်အၢအိၣ်ဘူးဒီးပှၤလီၤ, တၢ်အၢလၢနမၤန့ၣ် တၢ်ဂ့ၤအိၣ်ဘူးဒီးနၤလီၤ ယအဲၣ်ဒိးတဲန့ၣ်ဒ်န့ၣ်, ဘၣ်သူၣ်ဘၣ်သး လၢဆိကမိၣ်နီတမံၤဘၣ် ဒ်နခိၣ်နူာ်တဂ့ၤ, တဲဒၣ်ဝဲ နမူဒါတၢ်ဖံးတၢ်မၤလၢနမၤနမၤဟီ, တဘၣ်သးဒ့တၢ်သးဝံၤဝီၤတဂ့ၤ, အဃိန့ၣ် တၢ်ခဲလၢာ်ခဲဆ့န့ၣ် ပမၤလၢပှၤကလုာ်အဂီၢ်န့ၣ် အတကမၣ်ဘၣ်. နပှၤသုးဖိကဲသးတၢ်အ့ၣ်လိာ်ဆိးက့ဒီး ကမျၢၢ်ဖိန့ၣ် တဘၣ်နီတမံၤဘၣ်. နဘၣ်သ့ၣ်ညါတၢ်တခါန့ၣ် ပှၤလၢအတဲနပှၤဒူန့ၣ် အိၣ်လၢဒုၣ်ဒါအစု အိၣ်လၢဒုၣ်ဒါအထၢပူၤ, မၤနဒုၣ်ဒါတၢ်မၤအဃိန့ၣ် အဲၣ်ဒိးတဲသရီသပၤနၤလီၤ အဲၣ်ဒိးတဲန့ၣ်, အန့ၣ်ဘၣ်ဆိကမိၣ်, ဘၣ်နသးဂ့ၤဂ့ၤ, သးဆံၣ်တဂ့ၤ သးဟးဂီၤတဂ့ၤ, သုးခိၣ်စးလိ, ယဆိကမိၣ်နၤဒီးယလဲၤဘုၣ်ဂၤဝီၢ်ဂၤလီၤ သးနမ့ၢ်ပှၢ်န့ၣ်ပှၢ်န့ၣ်ယၤ, တၢ်ဒိၣ်တဆံးလီၤ, နမ့ၢ်ကဲညါနကဲန့ၣ်ယၤညီနံၣ်ဘၣ်န့ၣ် ယသ့ၣ်ညါယၤ, ယဆိကမိၣ်နကဘၣ်ပှၢ်န့ၣ်ယၤ တနံၣ်ဧါခံနံၣ်ထဲလီၤ. ယဆိကမိၣ်နကအိၣ် 40 ဘျဲၣ် ယကယအိၣ် 40 ဘျဲၣ်လီၤ, ဘုၣ်ဂၤဝီၢ်ဂၤလီၤ, ဘုၣ်ဂၤဝီၢ်ဂၤလီၤ, လိၣ်သးဆံးတဂ့ၤ. ပမၤလၢပှၤကလုာ်တၢ်မၤန့ၣ် အတကမၣ်နီတခါဘၣ်န့ၣ်, ပတဲဖျဲၣ်တဲန့ၣ် အတကမၣ်ဘၣ်. နမၤဒုၣ်ဒါတၢ်မၤဒုးအကမၣ်, နဆၢထၢၣ်ဝဲနပှၤကလုာ်ဂီၢ်မ့ၢ်ဧါ, အတကမၣ်ဘၣ်. နဘၣ်သ့ၣ်ညါလၢပှၤဒူန့ၣ် မၤဒုၣ်ဒါတၢ်မၤအဃိ တဲနၤဒ်န့ၣ်လီၤ. တၢ်မုၢ်ဘှၢ်တဘိလၢ KIC တဲစးလၢပှၤပာ်ဖျါ, ပှၤမုၢ်ဘှၢ်န့ၣ် ကဲဒုၣ်ဒါအတၢ်မဲာ်ချံလီၤ, နသ့ၣ်ညါ, နဘၣ်ဆိကမိၣ်အံၤန့ၣ် ကဲဒုၣ်ဒါထၢလီၤနဟူ, ဒီးတဲစ့စ့လီၤန့ၣ် ပျးပျးလီၤ. လၢဆၢကတီၢ်ဒီး နၤညါဘ့ၣ်ဒီး တဲဒၣ်ပှဲၤလီၤ တၢ်ပာ်ဖီမုၢ်တကွၢ်မုာ်အံၤဒီး ပှၤဘျုးဖိဃီဖိမံယဲၢ် ဒီးဆၢဂ့ၤဆၢဝါဘၣ် ပှၤသုးမုၢ်သံၣ်ဘိမ့ၢ်ဂ့ၤ, ထံဖိကီၢ်ဖိကမျၢၢ်ဖိမ့ၢ်ဂ့ၤ, KTLA မ့ၢ်ဂ့ၤ, KNLA မ့ၢ်ဂ့ၤ, KNDO မ့ၢ်ဂ့ၤ, ပမ့ၢ်ဒၣ် ကီၢ်သူလ့ၤသုးမုၢ်ဒိၣ်ဒ်သိးလီၤ. ပမၤလၢပပှၤကလုာ်အဂီၢ်ဒ်သိးသိးလီၤ. တလိၣ်ဆိကမိၣ်သးဟးဂီၤနီတမံၤဂ့ၤ, DKBA မ့ၢ်ဂ့ၤ, မၤလၢပှၤကလုာ်အဂီၢ်လီၤ. မ့ၢ် PC မ့ၢ်ဂ့ၤ, မၤလၢပှၤကလုာ်အဂီၢ်, BGF နာ်က့ တနီၤတဲဒၣ်န့ၣ် မၤလၢပှၤကလုာ်အဂီၢ်လီၤ. ဘၣ်ဆၣ်နာ်က့ဒၣ် အလီၤဆီတကလးအတစဲးဟးဒုးလၢ ပယီၤနီၣ်တယၢ်ဘျီဒုး အဝဲန့ၣ်ဟီဒုး ပဟံးအီၤဘူးဘူးတဘူးအံၤလီၤမး. မ့ၢ်လၢ PC DKBA အဃိန့ၣ် အဝဲမၤလၢပှၤကလုာ်အဂီၢ်, အဃိန့ၣ် ပဘၣ်ဂံၢ်ဘါဘါသုကိးကပၤဒဲးလီၤ. ပဘၣ်ဒံးဘၣ်ကမၣ်သုဘၣ်, BGF နာ်က့ ပဘၣ်ဒံးဘၣ်ကမၣ်ဘၣ်. နာ်က့ ယသ့ၣ်ညါလၢသုတဲဒီးသးလၢပှၤကညီကျိာ် ယဆိကမိၣ်ဒီး ယပဲာ်ထံနီၤဖးန့ၣ် ကြၢးလၢသုမၤလၢသုပှၤကလုာ်အဂီၢ်သ့လီၤမး. ယအဲၣ်ဒိးတဲဒ်န့ၣ်, ဆၢဂ့ၤဆၢဝါသကိးသး, တဲတဲသးလၢဂ့ၤ, အဃိန့ၣ် ယနာ်က့ယတဲဒၣ်န့ၣ် အကမၣ်အိၣ် အဘၣ်အိၣ်လီၤ. ယဆိကမိၣ်လၢအဘၣ်ဒုးကဘၣ်လီၤ. တဒိၣ်တဆံး လၢကမၣ်ဒုးကမၣ်လီၤ တဒိၣ်တဆံး. ပှၤကညီန့ၣ် ဘိၣ်ဒီးတၢ်ဂံၢ်စၢ်ဘါစၢ်ကိးဂၤဒဲးလီၤ. အဃိဘၣ်ဒီးဆၢဂ့ၤဆၢဝါလီၤသကိးပသး, ဟ့ၣ်လီၤသကိးစု, နၢ်ပၢၢ်လီၤက့ၤသကိးပသး, တၢ်လၢအကမၣ်သ့ၣ်တဖၣ်န့ၣ် အကမၣ်လၢပှၤသးပှၢ်လီၤ. ဘၣ်ဒီးလၢပှၤသးပှၢ်မ့ၢ်ကမၣ်ဘၣ်ဆၣ်က့ လၢဖိလံၤလၢတၢ်ဖီလာ်န့ၣ် ကြၢးလၢ အတကမၣ်လၢၤတဂ့ၤ ဒီးတဲန့ၣ်, မ့ၢ်က့ၤတၢ်လၢအဂ့ၤကတၢၢ်လၢပှၤကလုာ်အဂီၢ်, အဃိန့ၣ် ဆၢဂ့ၤဆၢဝါသကိးသးကိးဂၤဒဲးလီၤ. ယွၤဆိၣ်ဂ့ၤသုကိးဂၤဒဲး သုးမုၢ်သံၣ်ဘိ ကိးဒူၣ်ဒဲးကိးထၢဒဲးန့ၣ် မၤလၢပှၤကလုာ်အဂီၢ်န့ၣ် စံးဘျုးသု ယအိၣ်ဒီးသုကိးဂၤဒဲး ကိးဒူၣ်ဒဲးကိးထၢဒဲး, ယတဲဟ့ၣ်ဂံၢ်ဟ့ၣ်ဘါသုဒ်န့ၣ်လီၤ. ခဲတၢ်ဘျုးလၢယွၤဆိၣ်ဂ့ၤ.